သုဘၣ်အမုာ်ထီဘိတက့ၢ်. တနံၤညါအံၤန့ၣ် မ့ၢ်ဝဲဒၣ်လါ January ထီၣ် 5 သီအဃိသတးဒီး ပကမၤလိသကိး လံာ်မးသဲအဆၢဒိၣ် 5 အံၤန့ၣ်လီၤ. လံာ်မးသဲအဆၢဒိၣ် 5 အါတက့ၢ်ပသ့ၣ်ညါဒ်အမ့ၢ် ကစၢၢ်ဒီခိၣ်အတၢ်စံၣ်တဲၤတဲလီၤဖးဒိၣ် အဃိသတးန့ၣ်ဒီး ပဝဲအါတက့ၢ်ပသ့ၣ်ညါ လံာ်မးသဲအဆၢဒိၣ် 5 အံၤန့ၣ်လီၤ. ဒီးလံာ်မးသဲအဆၢဒိၣ် 5 အံၤန့ၣ်န့ၣ် ယပာ်လီၤတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်အိၣ်မူလၢအလၢအပှဲၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဝဲဒၣ် ဖဲမးသဲအဆၢဒိၣ် 5 အဆၢဖိ 48 လၢစံးဝဲဒၣ်, မ်သုလၢထီၣ်ပှဲၤထီၣ် ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်အိၣ်မူလၢအလၢအပှဲၤအံၤန့ၣ်လီၤ. ဆိပဃ့တၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပစံးဘျုးက့ၤနၤလီၤ. နဟ့ၣ်လီၤပှၤလၢနကလုၢ်နကထါတၢ်မ့ၢ်တၢ်တီ, နဟဲလီၤတူၢ်သံနသးလၢပဂီၢ်, နပှ့ၤက့ၤပသးသမူ, နဒုးကပီၤထီၣ်ပမဲာ်, နဟ့ၣ်ပှၤတၢ်ကူၣ်သ့တၢ်သးဖးတၢ်သးဆးဒီး ပကမၤလိဘၣ်ကစၢ်အကလုၢ်ကထါ, နဟ့ၣ်ပှၤတၢ်ခွဲးတၢ်ယာ်ဒ်ဒီး ပကတုၤအိၣ်လိာ်ကိးဘၣ်ပသးလၢယွၤအကလုၢ်ကထါအဃိသတးတၢ်ဘျုးလီၤ. ကတီၢ်ဒီးနၣ်ရံၣ်ကစၢ်ဆိၣ်ဂ့ၤက့ၤကစၢ်ကလုၢ်ကထါ လၢပကမၤလိသကိး ကဲထီၣ်တၢ်ဂံၢ်တၢ်ဘါ, ကဲထီၣ်သးအတၢ်ကပီၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ထါလၢယအဲၣ်ဒိးမၤအီၤန့ၣ်မ့ၢ်ဝဲဒၣ် ခရံာ်သိၣ်ပိာ်ထွဲမူဒီးမၤ, တၢ်လၢပကစၢ်သးဘိယ့ၣ်ၡူးခရံာ်သိၣ်လိနဲၣ်လိပှၤန့ၣ် ပဘၣ်ပိာ်ထွဲမူဒီးမၤ, တၢ်ဆိၣ်ဂ့ၤအံၤကဘၣ်နၤ. ပှၤမ့ၢ်မၤနး မ့ၢ်ဆိၣ်အၢ ထုကဖၣ်လၢတၢ်သးဘျၢ, လၢပှဲၤဒံးပၢ်လၢမူခိၣ်, လဲၤခံတီၤလဲၤဒ်ခရံာ်သိၣ်, ဒ်ပကစၢ်သးဘိယ့ၣ်ၡူးခရံာ်သိၣ်လိပှၤအသိးန့ၣ် ပကဘၣ်ပိာ်ထွဲမူထွဲဒီးအဝဲမ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. ပှၤမ့ၢ်မၤအၢမၤနးပှၤဒီး ပကဘၣ်ဘါထုကဖၣ်န့ၢ်တၢ်လၢအဂီၢ်လီၤ. ဒီးပှၤမ့ၢ်မၢပလဲၤတတီၤလဲၤန့ၣ်ဒီး ပဘၣ်လဲၤခံတီၤလဲၤ, ဒ်သိးပကလၢထီၣ်ပှဲၤထီၣ်ဒ်ပၢ်လၢမူခိၣ်အသိးအံၤန့ၣ်လီၤ. လံာ်မးသဲ အဆၢဒိၣ် 5 အဆၢဖိ 1 ပတုၤ 48 န့ၣ် တၢ်ဂ့ၢ်အိၣ်ဝဲအါမံၤလီၤ. ဒီးလၢတၢ်ဂ့ၢ်အါမံၤအကျါန့ၣ်န့ၣ် ပကမၤလိသကိး ပတၢ်ဂ့ၢ်မိၢ်ပှၢ်န့ၣ်န့ၣ် တၢ်အိၣ်မူလၢအလၢအပှဲၤ, ဒီးတၢ်အိၣ်မူလၢအလၢအပှဲၤ တၢ်အိၣ်မူအကျိၤအကျဲတဖၣ်, ပကမၤလိသကိးတၢ်အိၣ်မူအကျိၤအကျဲနွံတီၤအံၤန့ၣ်လီၤ. တၢတတီၤန့ၣ်န့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤအကျဲလီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ် ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. တၢ်သူၣ်ဖှီၣ်သးဖှီၣ်စံးတၢ်န့ၣ်န့ၣ် ပထံၣ်လီၤက့ၤပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ် ပတၢ်တလၢတပှဲၤ, ပ bankrupt အခီပညီ တၢ်တအိၣ်ဒီးပှၤနီတမံၤဘၣ်, တၢ်ဂ့ၤတအိၣ်ဒီးပှၤဘၣ်, တၢ်စီတၢ်ဆှံတအိၣ်ဒီးပှၤဘၣ်, တၢ်ကူၣ်သ့တအိၣ်ဒီးပှၤဘၣ်, တၢ်သးဖးတအိၣ်ဒီးပှၤဘၣ်. အဃိသတးန့ၣ်ဒီး ပအိၣ်ဒီးတၢ်သူၣ်ဖှီၣ်သးဖှီၣ်လၢသူၣ်ဂ့ၢ်သးကျိၤန့ၣ် ပတၢ်တအိၣ်နီတမံၤဘၣ်န့ၣ်လီၤ. ကစၢ်သးဘိယ့ၣ်ၡူးခရံာ်ကတိၤဒိတၢ်ဒီးစံးဝဲဒၣ်လၢ ပှၤခံဂၤလဲၤဒီးဘါထုကဖၣ်တၢ်, ဖၤရံၤၡဲန့ၣ် ဆိကမိၣ်သးလၢအ bank အညါပူၤန့ၣ်န့ၣ်, လၢအစ့တၢးညါပူၤန့ၣ် အစ့အိၣ်အါကံလီၤ. အဃိသတးန့ၣ် အဝဲတဲဒၣ်လၢတနွံန့ၣ် သးဒုၣ်တၢ်အီၣ်ပှဲၤဘျီပှဲၤဘျီ, ဒီးသးမၤစၢၤ သးဟ့ၣ်မၤဘူၣ်မၤတီၢ်မၤဂ့ၤတၢ်, မ့မ့ၢ်ပှၤဃ့သွဲတဂၤန့ၣ် အ bankrupt တၢ်မနုၤမးတအိၣ်, ကျ့ထီၣ်အမဲာ်ဒၣ်လဲာ်တဘူၣ်ဘၣ်. ဒီးအဝဲဒၣ်ပီၢ်ယၢ်လီၤက့ၤအသး, အဝဲန့ၣ်န့ၣ် မ့ၢ်ပှၤလၢအသးဖှီၣ်လီၤ. အဃိသတးကစၢ်သးဘိယ့ၣ်ၡူးခရံာ်စံး ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤအဂ့ၢ်ဒ် မူခိၣ်ဘီမုၢ်န့ၣ်မ့ၢ်ပှၤတဖၣ်န့ၣ်အတၢ်လီၤ. ပှၤလၢအသူၣ်ကၢ်သးလီၤတဖၣ်န့ၣ် ပအိၣ်ဒီးတၢ်သူၣ်ဖှီၣ်သးဖှီၣ်အဃိသတး ပအိၣ်ဒီးတၢ်သူၣ်ကၢ်သးလီၤ, တၢ်သူၣ်ဘၣ်ဒိသးဘၣ်ထံး, ပဆၢဒိးန့ၢ်တၢ်ဂ့ၤတၢ်ဝါတၢ်တီတၢ်လိၤသ့ၣ်တဖၣ်, တုၤပထံၣ်လီၤက့ၤပတၢ်ဂံၢ်စၢ် ပအဲၣ်ဒိးဆၢဘှီက့ၤပတၢ်အိၣ်မူသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်သူၣ်ကၢ်သးလီၤန့ၣ်လီၤ. ဒီးကစၢ်ယ့ၣ်ၡူးခရံာ်စံးဝဲဒၣ်လၢ ကဘၣ်တၢ်မၤမုာ်ထီၣ်က့ၤအီၤလီၤ. ပှၤလၢတၢ်သးဝံၣ်အသးဒီးတၢ်သူအသးသ့ၣ်တဖၣ်န့ၣ် ကဘျဲးအီၣ်ဘျဲးအီဝဲလီၤ. ပှၤလၢအသးစူၤတဖၣ်န့ၣ် ကန့ၢ်ဘၣ်သးထံဧိၤကီၢ်ဧိၤလီၤ. ဒီးပှၤလၢအသးကဆှီတဖၣ်န့ၣ် ကထံၣ်ဘၣ်ယွၤလီၤ. ပှၤလၢအမၤဃူမၤဖိးတၢ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. တုၤပှၤမၤအၢမၤနးသုဒီး သူၣ်ခုသးခုသူၣ်ဖှံသးညီတက့ၢ်. အဝဲန့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤအကျဲ လၢပကစၢ်သးဘိယ့ၣ်ၡူးခရံာ်သိၣ်လိပဝဲဒၣ်သ့ၣ်တဖၣ်လီၤ. အဃိသတးဒီး ထါဖိလၢပစံးဝဲဒၣ်န့ၣ် ပစံးန့ၣ်ဒ်အံၤ, ခရံာ်သိၣ်လိ ပိာ်ထွဲ, ခရံာ်သိၣ်ပိာ်ထွဲမူဒီးမၤ, အဝဲန့ၣ်န့ၣ် ပကဘၣ်နာ်အီၤ, ပကဘၣ်ပိာ်ထွဲ, ပကဘၣ်မူဒီးမၤအီၤလီၤ. တၢ်ဆိၣ်ဂ့ၤအံၤ ကဘၣ်နၤအံၤန့ၣ်လီၤ. ကျဲခံဘိတဘိန့ၣ်န့ၣ် မ့ၢ်ဝဲဒၣ်တၢ်ကဲဘျုးကဲလီၤ. တုၤပအိၣ်မူလၢယွၤအတၢ်ဆိၣ်ဂ့ၤဆိၣ်ဝါအကျဲန့ၣ်ဒီး အဝဲပကကဲဘျုးလီၤ. လံာ်မးသဲအဆၢဒိၣ် 5 အဆၢဖိ 13 န့ၣ် စံးဝဲဒၣ် သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အံသၣ်လီၤ. အဆၢဖိ 14 န့ၣ် စံးဝဲဒၣ် သုမ့ၢ်ဟီၣ်ခိၣ်အတၢ်ကပီၤလီၤ. အဃိသတး နမ့ၢ်အိၣ်မူလၢယွၤအကျဲ, ယွၤအတၢ်ဆိၣ်ဂ့ၤဆိၣ်ဝါအကျဲန့ၣ်ဒီး နကကဲဘျုးလီၤ. ဒီးကစၢ်ယ့ၣ်ၡူးခရံာ်စံးဝဲဒၣ်လၢ တၢ်သိၣ်တၢ်သီဝံကလုၢ်ထါ တမ့ၢ်သးမၤဟးဂီၤဘၣ်, သးဟဲမၤလၢမၤပှဲၤလီၤ. တၢ်ကွဲးအသနၢၣ်တဖျၢၣ်ဒၣ်လဲာ်န့ၣ် တဟါမၢ်ဘၣ်. ဒီးပှၤလၢအသိၣ်လိတၢ်ဝဲဆၢန့ၣ်န့ၣ် ကမ့ၢ်ပှၤအဒိၣ်လၢမူခိၣ်ဘီမုၢ်အပူၤလီၤ. အဝဲအံၤန့ၣ်န့ၣ် တၢ်ကဲဘျုး တုၤနသိၣ်လိက့ၤယွၤအကလုၢ်ကထါ အတၢ်မ့ၢ်တၢ်တီအဃိသတးန့ၣ်ဒီး အဝဲကကဲထီၣ်တၢ်ဘျုးတၢ်ဖှိၣ်လၢပှၤအါဂၤအဂီၢ်. အဃိသတး နကဲထီၣ်တၢ်ကပီၤ, နကဲထီၣ်အံသၣ်, နကဘၣ်သိၣ်လိယွၤအကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ် ကစၢ်သးဘိယ့ၣ်ၡူးခရံာ်န့ၣ် အဝဲဟဲမၤလၢထီၣ်ပှဲၤထီၣ်, ဝဲစ့ၢ်ကီးန့ၣ်ဒီး ပကဘၣ်မၤလၢထီၣ်ပှဲၤထီၣ် ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ်, ဒီးသိၣ်လိနဲၣ်ယုၢ်ဖိလံၤသ့ၣ်တဖၣ်အံၤန့ၣ်လီၤ. တၢ်အိၣ်မူအကျဲသၢဘိတဘိန့ၣ်မ့ၢ်ဝဲဒၣ် စီၤမိၤၡ့ဒီးပမှံပပှၢ်အတၢ်သိၣ်တၢ်ကျဲ, တၢ်သိၣ်တၢ်သီအကျဲ ပှၤတနီၤန့ၣ်အိၣ်မူဝဲဒၣ်လၢ စီၤမိၤၡ့ ဒီးပမှံပပှၢ်သ့ၣ်တဖၣ်အတၢ်သိၣ်တၢ်သီအကျဲန့ၣ်လီၤ. စီၤမိၤၡ့အတၢ်သိၣ်တၢ်သီန့ၣ်စံးဝဲဒၣ်လၢ မဲတဘ့ၣ်လၢမဲတဘ့ၣ်အဂီၢ်, ပှၤလၢအမၤသံတၢ်န့ၣ် ကဘၣ်တၢ်မၤသံက့ၤအီၤလီၤ. မဲာ်ချံတတိာ်လၢမဲာ်ချံတတိာ်အဂီၢ်အံၤန့ၣ်လီၤ. အဃိသတးန့ၣ် စီၤမိၤၡ့အတၢ်သိၣ်တၢ်သီသ့ၣ်တဖၣ်အံၤန့ၣ် မ့ၢ်ဘၣ်တၢ်သိၣ်တၢ်သီလၢအဃံးမးလီၤ. အဃိသတးန့ၣ်ဒီး အိၣ်လၢလံာ်စီဆှံအညါပူၤလီၤ. ဘၣ်ဆၣ်က့န့ၣ်ဒီး စီၤမိၤၡ့အတၢ်သိၣ်တၢ်သီတခီဒီး ကစၢ်ယွၤအကလုၢ်ကထါအံၤန့ၣ်န့ၣ် မ့ၢ်လီၤဆီလိာ်အသးဒ်လဲၣ်. ပဖးစီၤမိၤၡ့အတၢ်သိၣ်တၢ်သီသ့ၣ်တဖၣ်, အဲၣ်ဘၢမါတဂ့ၤ, အဲၣ်ဘၢဝၤတဂ့ၤ, အိၣ်ဒီးကစၢ်အဂုၤအဂၤ, အဝဲန့ၣ်စီၤမိၤၡ့အတၢ်သိၣ်တၢ်သီလီၤ. စီၤမိၤၡ့အတၢ်သိၣ်တၢ်သီတခီဒီး ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ အတၢ်သိၣ်တၢ်သီ အတၢ်လီၤဆီတခီန့ၣ်န့ၣ်, တုၤပတဲစီၤမိၤၡ့အတၢ်သိၣ်တၢ်သီစံးယၤန့ၣ်န့ၣ် ပှၤဖၤရံၤၡဲ ပှၤစဒူးကဲသ့ၣ်တဖၣ် ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ် အိၣ်မူဝဲဒၣ်လၢတၢ်သိၣ်တၢ်သီအပူၤ တၢ်သိၣ်တၢ်သီအဖီလာ်, ဒီးတၢ်သိၣ်တၢ်သီန့ၣ်ထုးလီၤလၢအဒ့အတြၢ်သ့ၣ်တဖၣ်, ဒီးတၢ်သိၣ်တၢ်သီအိၣ်အါမးလၢနကဘၣ်မၤအီၤဒီးနတဘၣ်မၤအီၤ do and don't သ့ၣ်တဖၣ်လီၤ. အဃိသတးန့ၣ်ဒီး ပမ့ၢ်အိၣ်မူလၢတၢ်သိၣ်တၢ်သီသ့ၣ်တဖၣ်အံၤအဖီလာ်, ဒီးပာ်ဒိၣ်တၢ်သိၣ်တၢ်သီသ့ၣ်တဖၣ်န့ၣ်ဒီး မ့ၢ်ဒၣ်ပပာ်ဒိၣ်ပာ်ကဲ စီၤမိၤၡ့အတၢ်သိၣ်တၢ်သီ, ဒီးတမ့ၢ်ဘၣ်ယွၤအကလုၢ်ကထါဘၣ်. ယွၤအကလုၢ်ကထါတၢ်မ့ၢ်တၢ်တီစံးယၤန့ၣ် မ့ၢ်တၢ်လၢအပာ်ဖျါထီၣ် စီၤမိၤၡ့အတၢ်သိၣ်တၢ်သီ တၢ်ကွဲးသ့ၣ်တဖၣ်စ့ၢ်ကီး နဲၣ်ဖျါထီၣ်ပကစၢ်သးဘိယ့ၣ်ၡူးခရံာ်လီၤ. ဘၣ်ဆၣ်က့န့ၣ်ဒီး ပှၤဖၤရံၤၡဲ ပှၤစဒူးကဲ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲသ့ၣ်တဖၣ်အတၢ်အိၣ်မူန့ၣ် တတုၤဃီၤဆူပကစၢ်သးဘိယ့ၣ်ၡူးခရံာ်အအိၣ်ဘၣ်. တုၤဃီၤဒၣ်လၢဒၣ် စီၤမိၤၡ့အတၢ်သိၣ်တၢ်သီအဃိသတးန့ၣ်ဒီး စီၤပီလူးန့ၣ်တဲဒၣ်လၢ တၢ်လၢ တၢ်ကတိၤန့ၣ်မၤသံတၢ်, the letter killeth, but the Spirit giveth life. အဝဲန့ၣ်နမ့ၢ်ဖးကွၢ်လၢ 2 ကရံၣ်သူးအညါပူၤန့ၣ် နကထံၣ်ဘၣ်ဒ်န့ၣ်လီၤ. တၢ်အဝဲမ့ၢ်လံာ်စီဆှံတဆၢလၢဖုသရၣ်ဒိၣ်ဆံးမီၣ် အဲၣ်ဝဲဒိၣ်မးလီၤ. တၢ်လၢတၢ်ကွဲးစဲန့ၣ်န့ၣ် အဝဲမၤသံတၢ်လီၤ. မ့မ့ၢ်သးန့ၣ်မၤမူက့ၤတၢ်လီၤ. ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် တမ့ၢ်မ့ၢ်ဝဲဒၣ်တၢ်သိၣ်တၢ်သီအဂံၢ်ထံးအကတၢၢ်လီၤ. တၢ်ပာ်စီဆှံမုၢ်အိၣ်ဘှံးနံၤန့ၣ် ကတၢၢ်ဝဲဒၣ်လၢပကစၢ်, ကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်မုၢ်အိၣ်ဘှံးနံၤအကစၢ်လီၤ. တၢ်ပာ်ဒိၣ်တၢ်လုၢ်ဟံၣ်န့ၣ်န့ၣ် ကတၢၢ်ဝဲဒၣ်လၢပကစၢ်သးဘိယ့ၣ်ၡူး, ကစၢ်သးဘိယ့ၣ်ၡူးခရံာ်န့ၣ်မ့ၢ်တၢ်လုၢ်ဟံၣ်လီၤ. သုနီၢ်ခိန့ၣ်မ့ၢ်တၢ်လုၢ်ဟံၣ်လီၤ. အဃိသတးန့ၣ်န့ၣ်ဒီး ပှၤဖၤရံၤၡဲ ပှၤစဒူးကဲသ့ၣ်တဖၣ်န့ၣ် ပာ်ဒိၣ်ပာ်ကဲဝဲဒၣ်စီၤမိၤၡ့အတၢ်သိၣ်တၢ်သီ, ဒီးဆိကမိၣ်ဝဲဒၣ်လၢကဒိးန့ၢ်ဘၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါထူသနူသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး အဝဲဒၣ်သ့ၣ်တဖၣ်အဂီၢ်န့ၣ် ပကစၢ်သးဘိယ့ၣ်ၡူးခရံာ်ဘၣ်ဘီလိၤက့ၤအဝဲသ့ၣ်တဖၣ်အတၢ်အိၣ်မူအံၤန့ၣ်လီၤ. တၢ်ဂ့ၢ်လွံၢ်မံၤတမံၤအံၤန့ၣ် မ့ၢ်ဝဲဒၣ် တၢ်အိၣ်မူလၢခရံာ်အတၢ်မၤလိာ်အကျဲလီၤ. ခရံာ်အတၢ်မၤလိာ်အကျဲ, စီၤမိၤၡ့မၤလိာ်ဝဲဒၣ်လၢ စီၤမိၤၡ့ဘၣ်ဟ့ၣ်လံာ်လီၤဖှၣ်, ဒီးပှၤဟဲသံကွၢ်ကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်တဲဒၣ်လၢတၢ်လၢ ကစၢ်ယ့ၣ်ၡူးခရံာ်ယွၤအတၢ်သိၣ်တၢ်သီန့ၣ်မ့ၢ်ဒၣ်မၤတဂၤဝၢ်တဂၤလီၤ. ဘၣ်ဆၣ်က့ဒီးမ့ၢ်လၢပှၤ အံၣ်စရ့လးဖိသ့ၣ်တဖၣ် အသူၣ်ကိၢ်အသးကိၢ် အဃိသတး စီၤမိၤၡ့ဘၣ်မၤန့ၢ်အီၤလံာ်လီၤဖှီၣ်, အဃိသတးန့ၣ်န့ၣ်ဒီး ခရံာ်အတၢ်မၤလိာ်အကျဲန့ၣ်န့ၣ် မ့ၢ်ဒၣ် မၤတဂၤဝၤတဂၤလီၤ. ခရံာ်အတၢ်မၤလိာ်အကျဲန့ၣ်န့ၣ် မ့ၢ်ဒၣ် ပကဘၣ်ပၢၤလီၤက့ၤပသးလီၤ. ပှၤလၢအကွၢ်ပိာ်မုၣ်ဒီးအသးကတၢၢ်, အဲၣ်ဘၢမါအဲၣ်ဘၢဝၤတဂ့ၤတဘၣ်ဆံးဂ့ၤ, ကစၢ်သးဘိယ့ၣ်ၡူးခရံာ်စံးဝဲဒၣ်, ပှၤလၢအကွၢ်ပိာ်မုၣ်ဒီးအသးကတၢၢ်န့ၣ် အဝဲအဲၣ်ဘၢလံတၢ်လၢအသးကံၢ်ပူၤလံလီၤ. အဃိသတးဒီး အဝဲန့ၣ်မ့ၢ်ယွၤအတၢ်သိၣ်တၢ်သီလီၤ. ကစၢ်သးဘိယ့ၣ်ၡူးခရံာ်အတၢ်သိၣ်တၢ်သီလီၤ. ပှၤလၢအဒဲနဘိးတခီန့ၣ်န့ၣ် နဘၣ်ဒီန့ၢ်အီၤလၢအဂၤတခီလီၤ. ဒီးပှၤလၢအမၢနလဲၤတတီၤလဲၤန့ၣ် နကဘၣ်လဲၤအီၤခံတီၤလဲၤလီၤ. ဒီးပှၤလၢအဃ့နယၢ်န့ၣ်န့ၣ် သုတတြီစ့ၢ်ကီးလၢအဟံၣ်န့ၣ် နဆ့စ့ၢ်ကီးတဂ့ၤလီၤ. အဃိသတးန့ၣ်ဒီး နကဘၣ်အိၣ်မူလၢခရံာ်အကျဲ, ဒီးအိၣ်မူဒီးကဲထီၣ်တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်န့ၣ်လီၤ. ကျဲယဲၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်တၢ်မၤနၢၤဒုၣ်ဒါအကျဲလီၤ. အခီပညီ ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ပဘၣ်အဲၣ်ပဒုၣ်ပဒါလီၤ. တၢ်လၢပဒုၣ်ပဒါပကမၤနၢၤအီၤန့ၣ်န့ၣ် အဝဲပဘၣ်အဲၣ်အီၤလီၤ. ပဘၣ်ဘါထုကဖၣ်န့ၢ်တၢ်လၢအဂီၢ်လီၤ. ပှၤမ့ၢ်မၤအၢမၤနးသုဒီးဆိၣ်ဂ့ၤအီၤတက့ၢ်. ပှၤလၢအဆိၣ်အၢသုန့ၣ်ဆိၣ်ဂ့ၤအီၤတက့ၢ်. ပှၤလၢအသးဟ့သုန့ၣ်မၤဂ့ၤအီၤတက့ၢ်. ဒီးပှၤလၢအမၤတရီတပါဒီးမၤအၢမၤ ဘါထုကဖၣ်န့ၢ်တၢ်လၢအဂီၢ်တက့ၢ်. အဝဲန့ၣ်ခရံာ်အတၢ်သိၣ်လိပှၤအကျိၤအကျဲ လၢပဘၣ်အိၣ်မူထွဲအံၤန့ၣ်လီၤ. အဝဲန့ၣ်မ့ၢ်တၢ်အိၣ်မူအတၢ်မၤနၢၤအကျဲအံၤန့ၣ်လီၤ. ဒီးဃုမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် တၢ်အိၣ်ဃူအိၣ်ဖိးလိာ်က့ၤပသးအကျိၤအကျဲ, ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်, နမ့ၢ်လဲၤဆူတၢ်လုၢ်ဟံၣ်ဒီး နမ့ၢ်သ့ၣ်နီၣ်ထီၣ်လၢနဒီပုၢ်ဝဲၢ်မၤကမၣ်နၤန့ၣ် ပာ်တ့ၢ်နတၢ်လုၢ်ဖဲန့ၣ် က့ၤဒီးအိၣ်ဃူအိၣ်ဖိးလိာ်သးဒီးနဒီပုၢ်ဝဲၢ်တက့ၢ်. လၢပှၤကညီကျိာ်အံၤန့ၣ်န့ၣ် တၢ်ကတိၤဆိတဖျၢၣ်န့ၣ်တအိၣ်ဘၣ်. မ့မ့ၢ်တခီန့ၣ် လၢကလီအကျိာ်န့ၣ် စံးဝဲဒၣ်လၢ first go and be reconciled to your brother, then come and offer your gifts. အခီပညီ နမ့ၢ်လဲၤလၢတၢ်လုၢ်ဟံၣ်ဒီး နမ့ၢ်သ့ၣ်နီၣ်ဒီပုၢ်ဝဲၢ်မၤကမၣ်နၤန့ၣ် နဘၣ်က့ၤ, က့ၤမၤဘၣ်လိာ်ဆိနသးဒီးနဒီပုၢ်ဝဲၢ်တက့ၢ်. ကစၢၢ်ဒီခိၣ်အတၢ်စံၣ်တဲၤတဲလီၤလၢမးသဲအဆၢဒိၣ် 5, မးသဲအဆၢဒိၣ် 6, မးသဲအဆၢဒိၣ် 7 န့ၣ်န့ၣ် တၢ်အဆိအိၣ်ဝဲဒၣ်သၢမံၤ. တၢတမံၤန့ၣ်န့ၣ် မ့ၢ်ဝဲဒၣ်က့ၤမၤဘၣ်လိာ်ဆိနသး, အဝဲလံာ်မးသဲအဆၢဒိၣ် 5 ဒီးအဆၢဖိ 20 တခီဒီး 24, ဒီးခံမံၤတမံၤအံၤန့ၣ်န့ၣ် အဝဲအံၤန့ၣ်န့ၣ် ဃုဆိယွၤအဘီအမုၢ်, မးသဲအဆၢဒိၣ် 6, ဒီးလၢအကတၢၢ်ပူၤန့ၣ် မ့မ့ၢ်ဃုဆိယွၤအဘီအမုၢ်, first, but seek first the kingdom, ဃုဆိယွၤအဘီအမုၢ်လီၤ. ဒီးလံာ်မးသဲအဆၢဒိၣ် 7 န့ၣ်န့ၣ် တဲဒၣ်လၢ ခွဲးထီၣ်ကွံာ်ဆိ ကျိၤတဘိအိၣ်လၢနမဲာ်သၣ်အပူၤန့ၣ်တက့ၢ်. အဃိသတးန့ၣ် တၢ်လၢပဘၣ်မၤဆိအီၤ လၢပကဘၣ်ဆိၣ်ဂ့ၤက့ၤ ပလဲၤဘူၣ်ယွၤဘါယွၤဒီးကကဲထီၣ်က့ၤတၢ်ဘျုးတၢ်ဖှိၣ်န့ၣ်န့ၣ် မၤဘၣ်လိာ်ဆိက့ၤနသးဒီးနဒီပုၢ်ဒီဝဲၢ်တက့ၢ်. ဒီးတၢ်အိၣ်မူအကျိၤအကျဲလၢခံကတၢၢ်န့ၣ်န့ၣ် အိၣ်ဒၣ်တၢ်အိၣ်မူ မ့ၢ်တၢ်တမံၤဃီဒီးကစၢ်ယွၤအကျဲလီၤ. မ့ၢ်တၢ်တမံၤဃီဒီးကစၢ်ယွၤအကျဲ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ မၤသးဒ်န့ၣ်ဒီး မ်သုလၢထီၣ်ပှဲၤထီၣ် ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်. အဃိသတးဒီးလံာ်မးသဲအဆၢဒိၣ် 5 န့ၣ်န့ၣ် နကထံၣ်ဘၣ်ယွၤ, နကဘၣ်တၢ်ကိးနၤလၢယွၤအဖိခွါ, ပှၤလၢအသးကဆှီန့ၣ်ကထံၣ်ဘၣ်ယွၤလီၤ. ပှၤလၢအမၤဃူမၤဖိးတၢ်ဒီးကဘၣ်တၢ်ကိးအီၤလၢယွၤအဖိခွါလီၤ. ပှၤလၢအသးစူၤန့ၣ်ကန့ၢ်ဘၣ်သးထံဧိၤကီၢ်ဧိၤလီၤ. ပှၤလၢအသးဖီၣ်တဖၣ်န့ၣ် ကန့ၢ်ဘၣ်သးမူခိၣ်အဘီအမုၢ်လီၤ. အဃိသတးန့ၣ်န့ၣ်ဒီး တၢ်လၢအအိၣ်ဒီးပကစၢ်ယွၤခဲလၢာ်ခဲဆ့န့ၣ် ပကန့ၢ်သါက့ၤတၢ်, ဒီးပကမ့ၢ်က့ၤတၢ်တမံၤဃီဒီးကစၢ်ယွၤ, ဒီးပကလၢထီၣ်ပှဲၤထီၣ်က့ၤ ဒီးကစၢ်ယွၤအဂီၢ်န့ၣ်န့ၣ် လံာ်မးသဲအဆၢဒိၣ် 5 အံၤန့ၣ်န့ၣ် သိၣ်လိပဝဲဒၣ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး ပှၤတဂၤန့ၣ်စံးဝဲဒၣ် သးအဲၣ်မးသဲအဆၢဒိၣ် 5 ကစၢၢ်ဒီခိၣ်တၢ်စံၣ်တဲၤတဲလီၤလီၤ. သးပိာ်ထွဲဒီးသးမူသးမၤကစီဒီလီၤ. ဒီးသရၣ်တဂၤန့ၣ်အတၢ်သံကွၢ်, မ့ၢ်ဧါ, ဂ့ၤဧါယံလီၤ, နမ့ၢ်မူထွဲမၤထွဲအဃိသတးန့ၣ်ဒီး, ဒီးထဲန့ၣ်ဒီးသရၣ်န့ၣ်အတၢ်သံကွၢ်လၢ နကွၢ်တၢ်ဒီးမ့ၢ်နသးကတၢၢ်ဧါ. နစုထွဲမၤကမၣ်တၢ်ဒီး မ့ၢ်နဒိးတ့ၢ်ကွံာ်အီၤဧါ, နမဲာ်တခီမၤကမၣ်, အဝဲတၢ်ဝဲဒ်ဒီးသးမၤတထီၣ်ဘးဘၣ်လီၤ. အဃိသတးန့ၣ်ဒီး ပမ့ၢ်ဆိကမိၣ်က့ၤထံထံဆးဆးအဃိသတးန့ၣ်ဒီး ပတၢ်အိၣ်မူတထီၣ်ဘးဘၣ်. လိၣ်ဒံးအါမး, ပဆိကမိၣ်လၢပမၤအီၤကစီဒီ, ပပိာ်ထွဲကစီဒီ, ပမူကစီဒီ, ဘၣ်သူၣ်ဘၣ်သးပှၤဒိၣ်မးလီၤ. ဘၣ်ဆၣ်က့အီၤန့ၣ်ဒီး အလီၢ်အိၣ်ဒံးဝဲဒၣ်လၢ ပကမူလီၤတံၢ်က့ၤ ဒ်လံာ်စီဆှံအဆၢဒိၣ်အံၤစံးဘၣ်ပှၤအသိးန့ၣ်လီၤ. အဃိသတးန့ၣ်ဒီး မိၢ်ပၢ်ဖံဖုမၤထါဒီးစံးဝဲဒၣ်, တၢ်တဖျၢၣ်သုတဒ့ဒီး သးဒီးပၢ်ယွၤတဖျၢၣ်ဃီ, အဝဲန့ၣ်ပမိၢ်ပၢ်ဖံဖုသ့ၣ်တဖၣ်, လံာ်စီဆှံတအိၣ်လၢအဝဲသ့ၣ်တဖၣ်အဂီၢ်ဘၣ်. ဘၣ်ဆၣ်မိၢ်ပၢ်ဖံဖုသ့ၣ်တဖၣ်သိၣ်လိတဂၤအီၤ, ထါထူထါယွၤသ့ၣ်တဖၣ်အိၣ်ဝဲဒၣ်, ဒီးအဝဲသ့ၣ်တဲဝဲဒၣ်လၢ သးတဖျၢၣ်သုတဒ့ဒီး သးဒီးပၢ်ယွၤန့ၣ်တဖျၢၣ်ဃီလီၤ. ဒီးစံးကဒီး သးတဖျၢၣ်သုတဟူးဝး, သးဒီးပၢ်ယွၤတဖျၢၣ်မး, ပသးဒီးကစၢ်ယွၤအသးန့ၣ် မ့ၢ်ဒၣ်တဖျၢၣ်ဃီအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့တၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, နသိၣ်လိပှၤနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ယိာ်ဝဲဒိၣ်မးန့ၣ်လီၤ. လုၢ်ပှ့ၤဒိၣ်ဝဲဒိၣ်မးအံၤန့ၣ်လီၤ. တၢ်လၢဟီၣ်ခိၣ်ပမၤန့ၢ်အီၤ တသ့ပချုးန့ၢ်အီၤတဘၣ် ပတဒုးထီၣ်ထီၣ်ဘးဒၣ်လဲာ်န့ၣ်န့ၣ်, ပမ့ၢ်အိၣ်မူထွဲမၤထွဲန့ၣ်ဒီး ပကဒိးန့ၢ်ဘၣ်ပှဲၤလီၤ. လၢတၢ်အံၤဃီကစၢ်ဧၢ, ဆိၣ်ဂ့ၤက့ၤပှၤဒ်လံာ်မးသဲအဆၢဒိၣ် 5, ကမ့ၢ်တၢ်အိၣ်မူအကျိၤအကျဲ လၢပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ပကဲဘျုးကဲဖှိၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါဒီး ပကအိၣ်မူမၤလၤမၤကပီၤကစၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.